ဒၣ် ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. မ့မ့ၢ်ယနီၢ်ကစၢ်ဒၣ်ယဲန့ၣ် ယအဲၣ်ဒိးစံးဒ်အံၤလီၤ. ယွၤမၤတၢ်အဒိၣ်တဖၣ်လၢယဂီၢ်ဒီးယသးခုလၢအဃိလီၤ. ခီဖျိလၢကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤထိးဘၣ်ဝဲဒၣ် ပပုၢ်ဒ့မုၣ်တဂၤ အဝဲဟဲဒီး ဟ့ၣ်ယၤတၢ်ဆၢကတီၢ်ခွဲးဂ့ၤယာ်ဘၣ် လၢတဟါအံၤ ဒ်သိးဒီးယကဟဲ ဒီးစံးကတိၤဘၣ်က့ၤယဲဒၣ် ကစၢ်ယွၤအကလုၢ်ကထါန့ၣ်လီၤ. ဒီးအဝဲတဲဝဲဒၣ်ဒီး တချုးလၢနဟ့ၣ်ခီဟ့ၣ်နီၤလီၤက့ၤဒ်ယွၤအကလုၢ်ကထါန့ၣ်ဒီး နဘၣ်ဒုးသ့ၣ်ညါလီၤနသး တဲဝဲဒၣ်. ပှၤတသ့ၣ်ညါနၤဒံးဘၣ်. အလီၤယတဲအီၤ ပှၤသ့ၣ်ညါယၤ, ပှၤသ့ၣ်ညါယၤ, အလီၤယတဲအီၤ ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်နီၤ ပကဘၣ်ဒုးသ့ၣ်နီၣ်သကိးပသးလီၤ. တနီၤနီၤဒုးသ့ၣ်ညါဝဲ, တနီၤနီၤဒုးတသ့ၣ်ညါဝဲဘၣ်နီၤ. ယမံၤန့ၢ်ပှၤကိးလၢနီၢ်ဆၢန့ၣ်မူ, ဒီးပဝဲန့ၣ်ပအိၣ်လၢ ပီၣ်ပ့ၣ်ကိသဝီဘၣ်နီၤ, မ့ၢ်ကိးလၢပှၤကညီကျိာ်န့ၣ် ဖီထိၣ်ကီၢ်လူၢ်သဝီ, ပမ့ၢ်ဝဲဒၣ်ဖီထိၣ်ကီၢ်လူၢ် ခရံာ်တၢ်အိၣ်ဖှိၣ်ဖိ, ဒီးပဟဲသူၣ်လီၢ်သူၣ်ကျဲ, ပဟဲအိၣ်လၢဝ့ၢ်တီအူတဝ့ၢ်အံၤန့ၣ် ခံနံၣ်ဘျဲၣ်လံနီၤ. ခီဖျိလၢကစၢ်ယွၤအဘျုး ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး ပဟဲပထံၣ်လိာ်ဘၣ်ပသးဒီး ပသရၣ်ဒိၣ်သမါထီသ့ၣ်တဖၣ်, တံၤသကိးသူၣ်ဂ့ၤသးဝါသ့ၣ်တဖၣ်နီၤ, တူၢ်လိာ်မုာ်ပှၤ အဲၣ်ပှၤ ပာ်ဖျါထီၣ်တၢ်အဲၣ်တၢ်ကွံလၢလၢပှဲၤပှဲၤ လၢပဝဲ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ်အဃိသတးန့ၣ်ဒီး လၢသးဒီဖျၢၣ်န့ၣ် စံးဘျုးက့ၤဝဲဒၣ် ပှၤကိးဒံနီၢ်ဂၤဒဲး လၢအမၤဘၣ်ပဝဲလၢတၢ်အဂ့ၤသ့ၣ်တဖၣ်န့ၣ်လီၤ. တဟါအံၤတၢ်ဂ့ၢ် လၢပကဟံးန့ၢ်ဒီးမၤလိသကိးအီၤန့ၣ်နီၤ မ့ၢ်ဝဲဒၣ် ဆံးဘၣ်ဆၣ်ကူၣ်သ့ဒိၣ်မးနီၤ. ဆံးဘၣ်ဆၣ်ကူၣ်သ့ဒိၣ်မးနီၤ. ကစၢ်ယွၤတ့လီၤတၢ်ခဲလၢာ်အကျါန့ၣ်နီၤ ပဝဲပှၤဟီၣ်ခိၣ်ဖိ ပှၤကညီသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဘၣ်တ့အထီကတၢၢ်လီၤနီၤ. ကစၢ်ယွၤဟ့ၣ်ပှၤတၢ်ကူၣ်သ့ ဟ့ၣ်ပှၤတၢ်သ့ၣ်ညါ ဟ့ၣ်ပှၤတၢ်နၢ်ပၢၢ် လၢပတၢ်အိၣ်မူ ပတၢ်လဲၤခီဖျိအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တဘျီဘျီန့ၣ် ပကွၢ်လီၤပသး ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကစၢ်ယွၤတ့ပှၤ ဒီးလၢတၢ်ဘၣ်တ့ခဲလၢာ်အကျါန့ၣ် မ့ၢ်တၢ်ဘၣ်တ့အဒိၣ်ကတၢၢ်အထီကတၢၢ်အဃိသတးန့ၣ်ဒီး တဘျီဘျီ ပတၢ်အိၣ်မူန့ၣ်နီၤ တၢ်သ့ၣ်ညါသ့ၣ်တဖၣ်တလၢတပှဲၤဝဲဘၣ်. ပအိၣ်တဘျီဘျီန့ၣ် ပအိၣ်မူဒၣ်ဖဲပသး ပမၤဖဲဒၣ်ဖဲပသးလီၤ. ဘၣ်ဆၣ်သနာ်က့န့ၣ်ဒီး လံာ်တၢ်ကတိၤဒိ အဝဲဟ့ၣ်ဒူပလီၢ်ပှၤ လၢပဝဲပှၤဟီၣ်ခိၣ်ဖိ ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်နီၤ ပမ့ၢ်တၢ်ဘၣ်တ့လၢအထီကတၢၢ် ဘၣ်ဆၣ်သနာ်က့န့ၣ်နီၤ တဘျီဘျီန့ၣ်ဒီး ပသးပ့ၤနီၣ်ကွံာ်လီၤပသးလၢပမ့ၢ်တၢ်ဘၣ်တ့အထီကတၢၢ်အဃိသတးန့ၣ်နီၤ တဟါအံၤလံာ်တၢ်ကတိၤဒိ အဆၢဒိၣ် 30 အဆၢဖိ 24, 28 န့ၣ်နီၤ အဝဲအံၤမ့ၢ်တၢ်ဂ့ၢ်တခါ လၢဒုးသ့ၣ်နီၣ်ထီၣ်က့ၤပှၤ ဒီးဒုးပလီၢ်ပှၤ လၢတၢ်ဘၣ်တ့ လၢကစၢ်ယွၤတ့လီၤဝဲဒၣ် ဒ်မ့ၢ်ဝဲဒၣ် တၢ်ဖိလံၤဖိဃၢ် ဆၣ်ဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် လၢအဝဲသ့ၣ်အတၢ်ဒိၣ်ထီၣ်အပူၤန့ၣ်နီၤ တၢ်ကွၢ်လိဒိးတဲာ်သ့ၣ်တဖၣ်အိၣ်ဝဲဒၣ်အါမးအဃိသတးန့ၣ်ဒီး လံာ်တၢ်ကတိၤဒိအံၤဟ့ၣ်ပလီၢ်ပှၤ ဒ်သိးဒီးပကကွၢ်လိဝဲဒၣ် တၢ်ဖိလံၤဖိဃၢ် ဆၣ်ဖိကီၢ်ဖိ လၢကစၢ်ယွၤတ့လီၤဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ်ဒီး တဟါအံၤတၢ်ဂ့ၢ်လၢပကမၤလိအီၤန့ၣ်မ့ၢ်ဝဲဒၣ် ဆံးဘၣ်ဆၣ်ကူၣ်သ့ဒိၣ်မး, ဆံးဘၣ်ဆၣ်ကူၣ်သ့ဒိၣ်မးနီၤ. တၢ်နီၤဖးတၢန့ၣ် ပာ်ဖျါထီၣ်ဝဲဒၣ် တၢၣ်ဧိၤတြၤဧိၤ, တၢၣ်ဧိၤတြၤဧိၤ. ဖဲကတိၤဒိအဆၢဒိၣ် 30 ဆၢဖိ 20 န့ၣ် ပကထံၣ်ဘၣ် တၢ်လၢတၢၣ်ဧိၤတြၤဧိၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပမ့ၢ်ကွၢ်အနီၢ်ဖိန့ၣ် မ့ၢ်ဒၣ်တၢ်ဆံးဆံးဖိလီၤ. အဂံၢ်အဘါတအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤသး လၢတၢ်ကိၢ်ခါအဆၢကတီၢ်န့ၣ် အဝဲသ့ၣ်တဖၣ် ပာ်ဖှိၣ်ပာ်တံၢ်ဝဲဒၣ်အတၢ်အီၣ်တၢ်အီသ့ၣ်တဖၣ် ဒ်သိးဒီးဖဲလၢတၢ်စူၤအဆၢကတီၢ်န့ၣ် အဝဲသ့ၣ်တဖၣ် သုတအိၣ်ဒီးတၢ်ကီတၢ်ခဲလၢတၢ်အီၣ်တၢ်အီတကပၤအဂီၢ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီး လၢတၢၣ်သ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်ဝဲဒၣ်တၢ်မၤလိ, တၢ်မၤလိတၢန့ၣ်မ့ၢ်ဝဲဒၣ်လၢအဝဲသ့ၣ်တဖၣ်န့ၣ် မ့ၢ်တၢ်ဃူတၢ်ဖိး, အဝဲန့ၣ်ပာ်ဖျါထီၣ်အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဃူတၢ်ဖိး, ဒီးခံမံၤတမံၤန့ၣ် သ့ၣ်ညါဝဲဒၣ်မၤသကိးတၢ်, သ့ၣ်ညါမၤသကိးတၢ်, ဒီးသၢမံၤတမံၤန့ၣ် သ့ၣ်ညါပာ်ဖှိၣ်ပာ်တံၢ်တၢ်လၢသးသမူအဂီၢ်န့ၣ်လီၤ. ပကွၢ်ကဒါက့ၤတၢၣ်သ့ၣ်တဖၣ် အဝဲသ့ၣ်တဖၣ်န့ၣ် တအိၣ်ဘှံးဘၣ် လၢတၢ်ကိၢ်အဆၢကတီၢ်န့ၣ် ပာ်ဖှိၣ်ပာ်တံၢ်ဝဲဒၣ်တၢ်အီၣ်တၢ်အီ ဒ်သိးဒီးဖဲလၢတၢ်စူၤအဆၢကတီၢ်န့ၣ် တၢ်ကီတၢ်ခဲသုတအိၣ်တဂ့ၤအဂီၢ်န့ၣ်လီၤ. အဃိသတးန့ၣ်ဒီး ပဝဲလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်တၢ်ဘၣ်တ့လၢအထီကတၢၢ်အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ ကွၢ်လိဝဲဒၣ်တၢၣ်ဖိသ့ၣ်တဖၣ်, တၢ်ဖိသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်မ့ၢ်ဒၣ်တၢ်လၢအဆံးဆံးဖိလီၤ. ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. အဃိသတးန့ၣ်ဒီး ဖဲထါစံးထီၣ်ပတြၢၤ ယုၢ် 90 အဆၢဖိ 10 န့ၣ် ပာ်ဖျါထီၣ်ဝဲဒၣ် ပမုၢ်နံၤန့ၣ်မ့ၢ်အနံၣ် 70 လီၤ. မ့ၢ်အါန့ၢ်တၢ်န့ၣ် မ့ၢ်တၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်လီၤ. ဒ်တၢ်ဆံးဆံးဖိသ့ၣ်တဖၣ် အိၣ်ဃူအိၣ်ဖိး ဒီးမၤသကိးတၢ် ဒီးပာ်ဖှိၣ်ထီၣ်သကိးအသးသ့ဝဲ ဒီးတၢ်ကဲထီၣ်လိၣ်ထီၣ်အိၣ်ဝဲအသိးန့ၣ် ပဝဲလၢပှၤစူၢ်က့ၤနာ်က့ၤခရံာ်ဖိသ့ၣ်တဖၣ်နီၤ ပကြၢးအိၣ်မူသကိးတၢ်အိၣ်မူ လၢအိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်ပာ်ဖှိၣ် ကစၢ်ယွၤကလုၢ်ကထါလၢပသူၣ်ကံၢ်သးလဲ ဒီးလၢပတၢ်အိၣ်မူလၢခဲကိာ်တဃၣ်အဂီၢ်စ့ၢ်ကီး မ့ၢ်တၢ်လၢအကါဒိၣ်ဝဲဒၣ်လၢပကကြၢးအိၣ်မူအါထီၣ် လၢယွၤအကလုၢ်ကထါတၢ်မ့ၢ်တၢ်တီ အပူၤန့ၣ်လီၤ. ပဆၢကတီၢ် ပကွၢ်ကဒါက့ၤ ဆၢကတီၢ်ခဲခါခဲကနံၣ်အံၤ မ့ၢ်ဒၣ်ထဲလၢတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ပျံၤတၢ်ဖုး တၢ်ဘံၣ်တၢ်ဘၢတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအကလုၢ်ကထါမ့ၢ်အိၣ်လၢပသူၣ်ကံၢ်သးလဲအပူၤန့ၣ်ဒီး ပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. ယွၤအကလုၢ်ကထါမ့ၢ်တအိၣ်ဘၣ်လၢပပူၤ ပသူၣ်ကံၢ်သးလဲအပူၤဘၣ်န့ၣ်ဒီး ပမၤနၢၤတၢ်တသ့လံၤတက့ၢ်ဘၣ်န့ၣ်လီၤ. ပှၤသးစၢ်တဂၤ အဝဲတဲဝဲဒၣ်ဒီး သးလဲၤမၤတၢ်လၢမလ့ၡါ ဖဲသးမၤတၢ်လၢ 3 နံၣ်အတီၢ်ပူၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်တခါဝံၤတခါ တခါဝံၤတခါလီၤ. ဘၣ်ဆၣ်သနာ်က့န့ၣ်ဒီး သးဟံးန့ၢ်ဝဲဒၣ် နီၢ်သးအတၢ်ဂံၢ်တၢ်ဘါ ဖဲထါစံးထီၣ်ပတြၢၤ 119 အဆၢဖိ 71 န့ၣ် ပာ်ဖျါထီၣ်ဝဲဒၣ် ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ် လၢယကမၤလိနတၢ်မၤလိာ်အဂ့ၢ်လီၤ. အဝဲပာ်ထီၣ်ဝဲဒၣ်အမီထိၣ် လၢလံာ်စီဆှံဖိတဆၢအံၤ ဒီးလၢအတၢ်အိၣ်မူတၢ်လဲၤခီဖျိလၢတၢ်ဖံးတၢ်မၤအပူၤန့ၣ် အဝဲမ့ၢ်ပှၤလၢအမၤနၢၤတၢ်န့ၣ်လီၤ. ဒီးတၢ်နီၤဖးခံမံၤတမံၤန့ၣ် ပာ်ဖျါထီၣ်ဝဲဒၣ်လၢ ယိၤၡဖးနီၤ. ဖဲကတိၤဒွါအဆၢဒိၣ် 30 အဆၢဖိ 26 န့ၣ်နီၤ ပာ်ဖျါထီၣ်ဝဲဒၣ်လၢ ယိၤၡဖးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်မ့ၢ် တၢ်ဖိဃၢ်ဖိနီၤ ဆၣ်ဖိကီၢ်ဖိလၢအဂံၢ်စၢ်ဘါစၢ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်အဟံၣ်လၢလၢၢ်ပူၤ ဒီးတၢ်လၢယိၤၡဖးန့ၣ်နီၤ ပယီၤကိးဝဲဒၣ်လၢ ၡဖးယိၤ ယိၤတဖၣ်န့ၣ်နီၤ ပှၤတနီၤနီၤဒ်ကထံၣ်ပဝဲဒၣ်လီၤ. ဘၣ်ဆၣ်ပှၤတနီၤနီၤဒ်န့ၣ်တမ့ၢ်လၢအကထံၣ်ပဝဲဘၣ်နီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢဆၣ်ဖိကီၢ်ဖိတမံၤအံၤန့ၣ် မ့ၢ်ဆၣ်ဖိကီၢ်ဖိလၢအဂံၢ်စၢ်ဘါစၢ် အဝဲသ့ၣ်တဖၣ်န့ၣ် ဒ်သိးဒီး သ့ၣ်ညါလီၤအသးလၢအဂံၢ်စၢ်ဘါစၢ်အဃိသတးန့ၣ် ဖဲလၢဒုၣ်ဒါတၢ်ကီတၢ်ခဲမ့ၢ်ကဟဲဘၣ်အီၤအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်အတၢ်အိၣ်တၢ်ဆိးအလီၢ်လၢလၢၢ်ကအိအပူၤန့ၣ်လီၤ. ပထံၣ်ဘၣ်အဝဲန့ၣ် မ့ၢ်တၢ်လၢအကပုာ်လုးဖိ ဒီးဃ့ၢ်ဝဲတသ့ဘၣ်. အဃိသတးန့ၣ်ဒီးလၢအဝဲအဂီၢ်န့ၣ် ဃုဝဲဒၣ်တၢ်ပူၤဖျဲးလၢအမ့ၢ်ဝဲဒၣ် ကအိၣ်တဒၢဝဲဒၣ်လၢလၢၢ်ကအိအပူၤန့ၣ်လီၤ. အဃိသတးန့ၣ်ဒီး ပမ့ၢ်ဘၣ်ကွၢ်ပဝဲပှၤခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်နီၤ ထီဘိန့ၣ် ပလီၤဂာ်ဒီးယိၤၡဖးသ့ၣ်တဖၣ်နီၤ, ပမ့ၢ်ပှၤလၢဂံၢ်စၢ်ဘါစၢ်လီၤ. ပတဲလၢပနာ်ကစၢ်ယွၤလီၤ. ဘၣ်ဆၣ်သနာ်က့န့ၣ်ဒီး ဖဲလၢတၢ်ကိၢ်တၢ်ဂီၤတၢ်ကီတၢ်ခဲဟဲဘၣ်ပှၤအဆၢကတီၢ်န့ၣ်နီၤ, ပဂံၢ်ဆူၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး အါစုအါဘျီန့ၣ် ပအိၣ်ဒီးတၢ်ဂံၢ်စၢ်ဘါစၢ် ဒီးမုၣ်ကီၤလံၢ်မၤနၢၤပှၤ လ့ပစီပှၤ ညီကဒၣ်န့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ် ပှၤသ့ၣ်တဖၣ်လၢကွၢ်လိဝဲဒၣ်ယိၤၡဖးသ့ၣ်တဖၣ်နီၤ, ပမ့ၢ်ဂံၢ်စၢ်ဘါစၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ပာ်ဒိၣ်ကစၢ်ယွၤ, ဒီးပကဘၣ်ပျဲကစၢ်ယွၤဒီတဒၢပှၤ လၢပတၢ်အိၣ်မူပတၢ်လဲၤခီဖျိ, ဒ်သိးဒီးပကမ့ၢ် တၢ်လၤတၢ်ကပီၤလၢကစၢ်ယွၤအဂီၢ်, ဒ်သိးဒီးပကပူၤဖျဲးလၢလရာ်တၢ်နးတၢ်ဖှီၣ်အဂီၢ်, ဒ်သိးဒီးပကပူၤဖျဲးလၢဟီၣ်ခိၣ်တၢ်ကွၢ်ဆၢၣ်မဲာ်အဂီၢ်န့ၣ် ပကဘၣ်ဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ပကဘၣ်သန့ၤပသးလၢအီၤ, ဒီးဖဲလၢပသန့ၤပသး ပဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်အဆၢကတီၢ်န့ၣ် ပကဒိးန့ၢ်ဘၣ်ဝဲဒၣ်တၢ်ကဟုကယာ်တၢ်ပူၤဖျဲးအလီၢ်န့ၣ်လီၤ. ဖဲဝံယၡါယၤအဆၢဒိၣ် 26 အဆၢဖိ 4 န့ၣ် ပာ်ဖျါထီၣ်ဝဲဒၣ်, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်ထူအယိာ်အိၣ်ဝဲတဖျၢၣ်လီၤ. ဒီးတၢ်နီၤဖးသၢန့ၣ် ပာ်ဖျါထီၣ်ဒၣ်လၢဒွဲၣ်န့ၣ်လီၤ. ဖဲကတိၤဒိအဆၢဒိၣ် 30 အဆၢဖိ 27 နီၤ, တၢ်လၢဒွဲၣ်အူတြၤဧိၤန့ၣ်နီၤ လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် အစီၤပၤတအိၣ်ဘၣ်, ဘၣ်ဆၣ်ဟးဝဲဒၣ်တဖုတဖုနီၤ, အဝဲသ့ၣ်တဖၣ်ဟးဝဲဒၣ်ဃူဃူဖိးဖိး ဒီးလံာ်စီဆှံပာ်ဖျါဝဲဒၣ်လၢ ဒွဲၣ်န့ၣ် အစီၤပၤတအိၣ်အခီပညီန့ၣ် မ့ၢ်ပှၤလၢပှၤပၢအီၤပှၤဆှၢအီၤတအိၣ်ဘၣ်. အဝဲ ပှၤလၢအကကဲခိၣ်ကဲနၢ်ဒီးအဖီခိၣ်စ့ၢ်ကီးတအိၣ်ဘၣ်နီၤ. ဘၣ်ဆၣ်သနာ်က့အဝဲသ့ၣ်တဖၣ်န့ၣ်နီၤ ဖဲလၢ ဟးဝဲတဖုဘၣ်တဖုအဆၢကတီၢ်န့ၣ်နီၤ ပာ်ဖျါထီၣ်ဝဲဒၣ်လၢ မ့ၢ်ဝဲဒၣ်တၢ်ဃူတၢ်ဖိး တၢ်ပာ်သးတဖျၢၣ်ဃီ အိၣ်ဒီးတၢ်ဒိကနၣ်လိာ်သးန့ၣ်လီၤ. ဖဲလၢကလံၤအူအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဒံကွံာ်ဝဲဒၣ်တပူၤဃီ ဒီးဖဲလၢတၢ်အီၣ်တၢ်အီအအိၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် အီၣ်ဝဲဒၣ်ဃူဃူဖိးဖိးန့ၣ်လီၤ. အဃိသတးန့ၣ်ဒီး ပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ် ပကဘၣ်သ့ၣ်ညါလၢ ဖဲလၢကစၢ်ခရံာ်ဂဲၤဆၢထၢၣ်သမူက့ၤ သမူထီၣ်က့ၤ ဒီးတချုးက့ၤထီၣ်ဆူမူခိၣ်ဒံးဘၣ်န့ၣ် အဝဲမၢလီၤဝဲဒၣ်သးစီဆှံ လၢကမၤစၢၤအပျဲၢ်တဖၣ် ဒ်သိးဒီးကဆှၢဝဲဒၣ် ဒ်သိးဒီးကဆှၢလီၤန့ၢ်ဝဲဒၣ်သးစီဆှံ လၢကပၢကဆှၢ ခံဘံၣ်ကယာ်ဘၢဝဲဒၣ် ပဝဲပှၤသ့ၣ်တဖၣ်န့ၣ်လီၤ. သးလၢအဘၣ်ဃးဒီးတၢ်မ့ၢ်တၢ်တီအံၤန့ၣ် မ့ၢ်ဝဲဒၣ်သးစီဆှံန့ၣ်လီၤ. သးစီဆှံန့ၣ် ပထံၣ်အီၤလၢပမဲာ်တသ့ဘၣ်. ဘၣ်ဆၣ်သနာ်က့န့ၣ်ဒီး ပပလၢၢ်ဘၣ်အီၤလၢမ့ၢ်ဝဲဒၣ်ယွၤအသးစီဆှံန့ၣ် အိၣ်ဒီးပှၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံပာ်ဖျါထီၣ်ဝဲဒၣ်လၢ ပကဘၣ်အိၣ်မူဒ်ကစၢ်ယွၤအကလုၢ်ကထါတၢ်နဲၣ်ပှၤအသိး လၢတၢ်သးတဖျၢၣ်ဃီ လၢတၢ်ဃူတၢ်ဖိး အိၣ်ဒီးတၢ်ဒိကနၣ်လိာ်သကိးပသး ဒ်ဒွဲၣ်ဧိၤအသိးန့ၣ်လီၤ. ဖဲတၢ်စံးထီၣ်ပတြၢၤအယုၢ် 90 အဆၢဖိ 12 န့ၣ် ပာ်ဖျါထီၣ်ဝဲဒၣ်, နဲၣ်လိပှၤဒ်သိးပကဂ့ၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. ပကဘၣ်ဂံၢ်ထီၣ်ဘါထီၣ်က့ၤပမုၢ်နံၤမုၢ်သီသ့ၣ်တဖၣ်, ဒီးပကဒိးန့ၢ်ဘၣ်က့ၤသးလၢအကူၣ်တၢ်သ့အဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဖးကစၢ်ယွၤအကလုၢ်ကထါန့ၣ်လီၤ. တၢ်နီၤဖးလွံၢ်န့ၣ် စံးဘၣ်ပှၤဝဲဒၣ်လၢ ဒီလ့ၣ်နီၤ, တၢ်ကတိၤဒိအဆၢဒိၣ် 30 အဆၢဖိ 28 န့ၣ် ပာ်ဖျါထီၣ်ဝဲဒၣ်လၢ ဒီလ့ၣ်န့ၣ် အဝဲန့ၣ် ဆံးကၤတၢ်လၢအစု, ဒီးအိၣ်ဝဲဒၣ်လၢစီၤပၤအနူၢ်, ဒီးဒီလ့ၣ်န့ၣ် ပှၤထံၣ်ဘူးအီၤကိးဂၤဒဲး, ဒီးပှၤသ့ၣ်ညါအီၤလီၤ. အိၣ်ဝဲဒၣ်လၢပှၤထူးပှၤတီၤအဟံၣ်, ဒ်န့ၣ်အသိးအိၣ်စ့ၢ်ကီးဝဲဒၣ်လၢပှၤဖှီၣ်ဖိယာ်ဖိအဟံၣ်, အိၣ်စ့ၢ်ကီးဝဲဒၣ်လၢတၢ်သူၣ်ထီၣ်, အိၣ်စ့ၢ်ကီးဝဲဒၣ်လၢစီၤပၤအနူၢ်အစီၤန့ၣ်လီၤ. ဖဲပှၤဟီၣ်ခိၣ်ဖိအိၣ်ဝဲအလီၢ်န့ၣ် ဒီလ့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်လီၤ. အဃိသတးန့ၣ်ဒီးလံာ်မၢ်ကူး အဆၢဒိၣ် 16 အဆၢဖိ 15 န့ၣ် ပာ်ဖျါထီၣ်ဝဲဒၣ်, လဲၤလၢဟီၣ်ခိၣ်ဒီဘ့ၣ်ညါ ဒီးစံၣ်တဲၤတဲလီၤတၢ်သးခုကစီၣ် လၢကယဲၢ်တၢ်ဘၣ်တ့သးခဲလၢာ်တဂၤလၢ်လၢ်န့ၣ်တက့ၢ်. ပှၤခရံာ်ဖိန့ၣ် ကြၢးအိၣ်ဝဲဒၣ်လၢတၢ်လီၢ်ကိးပူၤဒဲး, ဒီးဖဲလၢအဝဲသ့ၣ်တဖၣ်အိၣ်ဒၣ်လၢတၢ်လီၢ်ကိးပူၤဒဲးန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢစံးဝဲဒၣ် ကစၢ်ခရံာ်အတၢ်သးခုကစီၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်ဝဲဒၣ်မူဒါဖးဒိၣ်လၢကစၢ်ယွၤဟ့ၣ်ပှၤန့ၣ်လီၤ. ဖဲလၢပနာ်ကစၢ်ယွၤအဆၢကတီၢ်န့ၣ် ပမ့ၢ်ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤသ့ဝဲဒၣ်န့ၣ်လီၤ. နၤလၢနလီၢ် ယၤလၢယလီၢ် တမ့ၢ်ထဲလၢပှၤဖျိလံာ်စီဆှံကၠိမး ပှၤမၤတၢ်သးခုကစီၣ်သ့ဘၣ်. ပဝဲကိးဒံနီၢ်ဂၤဒဲး ပမ့ၢ်ယွၤအပှၤမၤသကိးတၢ်အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအမၤသကိးတၢ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ဖဲလၢပအိၣ်လၢတၢ်လီၢ်တတီၤဘၣ်တတီၤန့ၣ်ဒီး ပကအိၣ်ဘၣ်လၢပှၤဖှီၣ်ဖိယာ်ဖိအကျါ, ပကအိၣ်ဘၣ်စ့ၢ်ကီးလၢပှၤထူးပှၤတီၤအကျါ, ပကအိၣ်စ့ၢ်ကီးလၢပှၤအံၣ်တဃၣ်ဖိအကျါ, ပကအိၣ်စ့ၢ်ကီးလၢပှၤသူခိၣ်ဖိသ့ၣ်တဖၣ်အကျါန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲပတုၤအိၣ်အလီၢ်န့ၣ် ပကဘၣ်ဒုးသ့ၣ်ညါပှၤလၢ ကစၢ်ခရံာ်အတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 12 ပာ်ဖျါထီၣ်ဝဲဒၣ်, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဃိသတးန့ၣ်ဒီး အလီၢ်အိၣ်ဝဲဒၣ်လၢပကဘၣ်မၤ တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်ဖိလၢအိၣ်ဒီးပှၤ ဒ်သိးဒီးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. လၢခံကတၢၢ်န့ၣ် အဲၣ်ဒိးစံးဝဲဒၣ်ဒ်အံၤန့ၣ်လီၤ. တၢ်ဂ့ၢ်လၢစံးဘၣ်ပှၤ, စံးဘၣ်ဆၣ်ကူၣ်သ့ဒိၣ်မး, စံးဘၣ်ဆၣ်ကူၣ်သ့ဒိၣ်မး. လံာ် 1 ပ့းတရူးအဆၢဒိၣ် 4 အဆၢဖိ 7 န့ၣ် ပာ်ဖျါထီၣ်ဝဲဒၣ်လၢ မုၢ်နံၤခံကတၢၢ်ဘူးထီၣ်လံနီၤ, ပကဘၣ်ပာ်ပသးသပှၢ်ပှၢ်, ပကဘၣ်ဆိးသီ ဒီးပကဘၣ်ဘါထုကဖၣ်န့ၣ်လီၤ. အဝဲအံၤမ့ၢ်ဒၣ် တၢ်အတ့ၢ်အနီၢ် ဒီးမ့ၢ်စဲဃဲးလၢပကဘၣ်မၤအီၤန့ၣ်လီၤ. မ့ၢ်ဒၣ်တၢ်ဟ့ၣ်ပလီၢ်ပှၤ ခီဖျိလံာ်စီဆှံတဲပှၤတၢ်မ့ၢ်တၢ်တီသ့ၣ်တဖၣ် ဒ်တၢၣ်ဖိသ့ၣ်တဖၣ်အသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ် လၢပာ်ဖှိၣ်ပာ်တံၢ်ဝဲဒၣ်ကစၢ်ယွၤအကလုၢ်ကထါ, ပကဘၣ်အိၣ်ဒီးတၢ်ဃူတၢ်ဖိး, ပကဘၣ်မၤသကိးတၢ်အဂ့ၤကတၢၢ်, ဒ်ယိၤၡဖးအသိးန့ၣ် ပတၢ်သန့ၤအလီၢ်န့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤ, ဒီးပတၢ်ကဟုကယာ်, ပတၢ်အံးထွဲကွၢ်ထွဲအလီၢ်စ့ၢ်ကီး ကဘၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. ဒ်ဒွဲၣ်တဖၣ်အသိး လၢတၢ်ဃူတၢ်ဖိးလၢတၢ်သးတဖျၢၣ်ဃီအဂီၢ်န့ၣ် ပကဘၣ်ဒိကနၣ်လိာ်သကိးပသး, ဒီးပကဘၣ်မူထွဲ, ဒီးပကဘၣ်မၤထွဲ ဒ်သးစီဆှံအတၢ်နဲၣ်ပှၤကျဲအသိးန့ၣ်လီၤ. ပဝဲပှၤခရံာ်ဖိ ပအိၣ်လၢ တၢ်လီၢ်ကိးပူၤဒဲး ပကဘၣ်မူ ဒ်ဒီလ့ၣ် ဒ်ဒီလံာ်အသိးန့ၣ် ပဝဲပှၤခရံာ်ဖိကိးဒ်နီၢ်ဂၤဒဲးန့ၣ် ဖဲပအိၣ်အလီၢ်န့ၣ် ပကဘၣ်မူဒီးပကဘၣ်မၤလၤကပီၤက့ၤကစၢ်ယွၤန့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢဆိးသီဒီးဘါထုကဖၣ်သပှၢ်ပှၢ်ကတၢၢ်လီၤ. တၢ်ဆၢကတီၢ်ဘူးထီၣ်လံ, မံးနံးခံကတၢၢ်ကဟဲဝဲဒၣ်န့ၣ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီး ဒ်သိးဒီးပတၢ်အိၣ်မူ ပကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢယွၤအဘီအမုၢ်အဂီၢ်န့ၣ် အလီၢ်အိၣ်ဝဲဒၣ် ဒ်ကစၢ်ယွၤတ့လီၤပာ်လီၤဝဲဒၣ် တၢ်ဖိလံၤဖိဃၢ် ဆၣ်ဖိကီၢ်ဖိသ့ၣ်တဖၣ်အသိးန့ၣ်ဒီး ပကဘၣ်ဟံးန့ၢ်တၢ်မၤလိ ဒီးပကဘၣ်အိၣ်မူထွဲမၤထွဲဝဲအံၤန့ၣ် လံာ်တၢ်ကတိၤဒိ ဟ့ၣ်ဒုးသ့ၣ်နီၣ်ထီၣ်က့ၤပှၤ ဒီးဟ့ၣ်ဒုးပလီၢ်ပှၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်သ့ၣ်တဖၣ် ဒီးယွၤသးမုၢ်စီဆှံကဒုးနၢ်ပၢၢ်အါထီၣ်ပဝဲကိးဒ်နီၢ်ဂၤဒဲး ပကအိၣ်မူယိာ်ထီၣ်လၢတၢ်နာ်အါထီၣ်လၢတၢ်စံးဘျုးယွၤ မူဒီးမၤလၤသကိး မူဒီးမၤလၤကပီၤသကိးကစၢ်ယွၤ လၢပလီၢ်ပကျဲပသနၢၣ်ဒၣ်ပဝဲကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး.